အဝဲ တၢ်ဆၢကတီၢ်ဒီး 12 နၣ်ရံၣ်တခီကဘၣ်လီၤ. အဃိသတးန့ၣ် ပမၤတုၤဝဲ 12 နၣ်ရံၣ်တခီလီၤ. စီၤကျိၣ် ဝဲတဲယၤသရၣ်ဝံသး ဝဲတဲနမၤပှဲၤနၢ်ပှဲၤမနုၤလဲၣ်မး, ယတထီဘၣ်, အဝဲ ယသ့ၣ်နီၣ်ယၤ, အဃိသတးန့ၣ် တနံၤညါအံၤ ပကမၤလိဘၣ်ဃးဒီး အဲၣ်ယွၤမုၢ်ကစၢ် ခီဖျိမနုၤလဲၣ်, တၢ်ဟံးဃာ်ကလုၢ်ကထါ, အဝဲ ထးတဖိဒၣ်ကိးတီၤတခါနီၤ, အဲၣ်ယွၤ မုၢ်ကစၢ် ခီဖျိတၢ်ဟံးဃာ်ကလုၢ်ကထါ. အဝဲ လံာ်စီဆှံဒီတဘ့ၣ်န့ၣ်, လံာ်စီဆှံဒီတဘ့ၣ်န့ၣ် ပကတဲမးလၢတၢ်ဂ့ၢ်မိၢ်ပှၢ်တၢ်ကစီၣ်န့ၣ် မ့ၢ်ကစၢ်ယွၤတၢ်အဲၣ်လီၤ. အဝဲ ဒီးပမ့ၢ်ကွၢ်က့ၤစ့ၢ်ကီးနီၤ, အဝဲ ဒီးအဂၤတမံၤန့ၣ် ခီပညီန့ၣ်နီၤ, လံာ်စီဆှံန့ၣ် တဲဖျါထီၣ်လၢကစၢ်ယွၤအဲၣ်ပှၤလံ. လံာ်စီဆှံတဲဘၣ်ဝဲစ့ၢ်ကီးလၢ ပဘၣ်အဲၣ်ဆၢက့ၤကစၢ်ယွၤစ့ၢ်ကီး, ဒီးပမ့ၢ်ကွၢ်က့ၤ ပမုၢ်ကီးပဖးခီဆၢလံာ်စီဆှံတတီၤန့ၣ် အကျါန့ၣ် လၢအသီန့ၣ် ကစၢ်ခရံာ်သိၣ်လိပှၤဘၣ်ဃးဒီးတၢ်အဲၣ်တၢ်ကွံ, အဝဲန့ၣ်ကစၢ်ယွၤတၢ်အဲၣ်, ဒီး တၢ်လၢပအဲၣ်ဒိးသံကွၢ်န့ၣ် ပသံကွၢ်ဝဲဒၣ်ပှၤသးစၢ်တဖၣ်, မ့ၢ်နအဲၣ်ကစၢ်ယွၤနီၢ်ကီၢ်အံၤဧါ, တဲဝဲအဲၣ်, ကလီၤမ့ၢ်လီၤ, တဲမးတဘၣ်ဘၣ်. အဝဲ နမ့ၢ်က့န့ၣ် လံာ်စီဆှံ လၢတဟါညါတနံၤညါပကမၤလိ ပအဲၣ်ကစၢ်ယွၤဒ်လဲၣ်, ပကအဲၣ်ကစၢ်ယွၤကသ့ဒ်လဲၣ်. ကစၢ်ယွၤဒုးအဲၣ်ပှၤလီၤတံၢ်လံ, လံာ်စီဆှံဒီတဘ့ၣ်န့ၣ်တဲပှၤလီၤ, ဒီးကစၢ်ခရံာ်နီၢ်ကစၢ်ဒၣ်ဝဲတဲပှၤလီၤ, သိၣ်လိပှၤလီၤ, ပကဘၣ်အဲၣ်ပှၤဒ်လဲၣ်, ပကဘၣ်အဲၣ်တၢ်ဒ်လဲၣ်, သိၣ်လိပှၤခဲလၢာ်, ပမ့မ့ၢ်ပှၤလၢ အဲၣ်ဆၢက့ၤကစၢ်ယွၤန့ၣ် ပကသ့ၣ်ညါအီၤလီၤ. ကဲ လၢတၢ်ကီတၢ်ခဲကတီၢ်န့ၣ် မ့ၢ်ပအဲၣ်ဆၢက့ၤကစၢ်ယွၤကဲဧါ, ပထံၣ်နီၤ တၢ်သံကွၢ်ဖဲနထံၣ်, ဒီးအဂၤတမံၤန့ၣ် ကဲ ပကမၤလိ လံာ်စီဆှံလၢ တၢ် လံာ် ပကတဲမးလၢ တၢ်အဲၣ်လၢ ပကဘၣ်အဲၣ်ဆၢက့ၤကစၢ်ယွၤလၢအမ့ၢ်ဝဲဒၣ်လံာ်စီဆှံစံးဝဲန့ၣ် ပဖးတနံၤညါနီၤ ဖးသကိးဝဲဒၣ် လံာ်စီဆှံတဆၢလံမး ဝံသးစူၤနီၤ 5 မိၤၡ့ ဆၢဒိၣ် 6 ဆၢဖိ 6 တုၤလၢ 9 န့ၣ် ဝံသးစူၤဖးသကိးလံ. ဒီးတၢ်သကိးတဖၣ်န့ၣ် လၢယမၤလိာ်နၤလၢမုၢ်မဆါတနံၤအံၤ ဘၣ်အိၣ်လၢနသးကံၢ်ပူၤန့ၣ်လီၤ. ဒီးနဘၣ်သိၣ်က့ၤသီက့ၤနဖိနလံၤလၢအီၤ, ဒီးတုၤနသ့ၣ်နီၣ်လၢနဟံၣ်ပူၤ, ဒီးတုၤနပိာ်ကျဲ, ဒီးတုၤနမံလီၤ, ဒီးတုၤနဂဲၤဆၢထၢၣ်ဒီး, နကဘၣ်ကတိၤတၢ်လၢအဂ့ၢ်အကျိၤန့ၣ်လီၤ. နဘၣ်ကံၣ်နစုဒီးအီၤလၢတၢ်ပနီၣ်အဂီၢ်, ဒီးကကဲထီၣ်တၢ်အဘိလၢနမဲာ်အဘၢၣ်စၢၤလီၤ. ဒီးနဘၣ်ကွဲးအီၤလၢနဟံၣ်အထူၣ်အလိၤ, ဒီးလၢနတြဲၤအလိၤလီၤ. လံာ်စီဆှံတတီၤအံၤန့ၣ် ပနၢ်ပၢၢ်အီၤညီကီးဖိလီၤ. လၢ နီၢ်ကီၢ်ဒီး တၢ်အဲၣ်ဆၢက့ၤကစၢ်ယွၤန့ၣ် လံာ်စီဆှံတဲဝဲအိၣ်ဒီဒူၣ် နမ့ၢ်ပကမၤလိလံာ်စီဆှံတတီၤအံၤ, အဝဲအံၤန့ၣ် မ့ၢ်ကွၢ်တၢ်ထံၣ်န့ၣ် တၢ်အဲၣ်ကစၢ်ယွၤခီဖျိလၢ တၢ် မနုၤလဲၣ် ကစၢ်ယွၤကလုၢ်ကထါဘၣ်အိၣ်ကွဲးအသးလၢနသးပူၤလီၤ. အဝဲ သံကွၢ်ဝဲဒၣ်ပှၤသးစၢ်တဘျီတခီၣ်, အဝဲနအဲၣ်ကစၢ်ယွၤကလုၢ်ကထါဧါ, လံာ်စီဆှံအိၣ်လၢနသးပူၤပှဲၤဆၢလီၤ. ပှၤတနီၤနီၤလူၤဃုဝဲပီၣ်ဘၣ်မး ပဆၢဆၢန့ၣ် အမတၤမးလီၤ. နမ့ၢ်က့န့ၣ် အဝဲန့ၣ် ပအဲၣ်ကစၢ်ယွၤန့ၣ် ကစၢ်ယွၤကလုၢ်ကထါဘၣ်အိၣ်လၢပပူၤ, အဝဲန့ၣ် လံာ်စီဆှံတတီၤပဖးမုၢ်ကီးန့ၣ် ခံမံၤမံၤန့ၣ် ပကဘၣ်သိၣ်ဖိသိၣ်လံၤ, မ့ၢ်ပသိၣ်ဖိသိၣ်လံၤဒီး ကစၢ်ယွၤကလုၢ်ကထါဧါ မ့တမ့ၢ်ဘၣ်ဒီး တၢ်ဂၤ တၢ်လၢ တၢ်ဘျုးအါစုအါဘျီ ယဆိကမိၣ်လီၤသး ပဖိတအိၣ်ဒီး ဘၣ်သိၣ်ပဖိပလံၤယဲလဲၣ်. ဒ်လဲၣ်ဂ့ၤန့ၣ် တၢ်တခါအံၤဘၣ်ဃးဒီး ပှၤလၢခံတစိၤအဂီၢ်န့ၣ် ပဘၣ်တဲကစၢ်ယွၤကလုၢ်ကထါ, အဝဲန့ၣ် ပဟဲဖဲအံၤ ပှၤသးစၢ်တဖၣ်ကမၤန့ၢ်ကစၢ်ယွၤကလုၢ်ကထါအဂီၢ်န့ၣ် အဝဲပဟဲဖဲအံၤ, ဒီးပသရၣ်နာ်က့ဟဲဖဲအံၤ, ဒီးပဝဲနာ်က့ဟဲဖဲအံၤ, အဝဲန့ၣ် ပှၤလၢခံတစိၤ ပှၤသးစၢ် ဖိသၣ်တဖၣ်န့ၣ် ပကဘၣ်သိၣ်လိကစၢ်ယွၤကလုၢ်ကထါ, ဒီး လၢနဟံၣ်ပူၤန့ၣ် ကစၢ်ယွၤကလုၢ်ကထါဘၣ်အိၣ်, လံာ်စီဆှံ ကျိၤထံဒိၣ်သိးလံာ်စီဆှံလီၤ, တဲလၢတၢ်ဂၤနီတမံၤ, ပဟံၣ်ပူၤန့ၣ် ကစၢ်ယွၤကလုၢ်ကထါအိၣ်စ့ၢ်ကီးဧါ. အဝဲ ယသ့ၣ်နီၣ်ဘၣ် ယသရၣ်လၢအသိၣ်လိဘၣ်ယၤတဂၤ အဝဲသိၣ်လိဝဲ geography လၢအဟံၣ်ပူၤန့ၣ် အဝဲဘျးလီၤဝဲဘံယၤခိၣ်ပ့ၤန့ၣ်မး အိၣ်ဝဲဒၣ်, အဝဲ အတၢ်န့ၣ် အဝဲတဲသးကမၤထီၣ်တုၤလၢ 10000 မး, ဝ့ၢ် တကလးဒုး ပှၤတဂၤအီၣ်ပသ့ၣ်ပယီၤတခါ တကလးဒုး ပမၤသးဒ်လဲၣ်ဒီး မ့ၢ်အဝဲဘျးလီၤဝဲနီၢ်ကီၢ်လီၤ. မ့ၢ်တဲလံဒီး ယလဲၤနုာ်လီၤအခါပူၤ အဝဲတဲတကလးတပှဲၤဘၣ် လိၣ်ဖးအါဒံး. ဝ့ၢ် အဝဲအံၤန့ၣ် သရၣ်တဂၤယလဲၤနုာ်အဟံၣ်ပူၤန့ၣ် ထံၣ်ကနဲတၢ်တခါအံၤလီၤ. အဝဲ နမ့ၢ်ကဲအီၤဒီး အဝဲအီၤဒီး သိၣ်လိပှၤ နမ့ၢ်ကဲအီၤဒီး ပကတဲမးလၢ တၢ်စူၢ်တၢ်နာ်ကစၢ်ယွၤတဂၢၢ်တကျၢၤဘၣ်အဃိဒီး အဝဲပကတဲမးလၢ ပကတဲမးတၢ်တမံၤဝဲမၤနၢၤတန့ၢ်ဘၣ်. အဝဲအံၤန့ၣ် ပအဲၣ်ဒိးတဲ နဟံၣ်ပူၤန့ၣ် ကစၢ်ယွၤကလုၢ်ကထါအိၣ်ဧါ, နဟံၣ်ပူၤန့ၣ် ပှၤအဲၣ်ကစၢ်ယွၤအိၣ်ဧါ, နဟံၣ်ပူၤန့ၣ် မ့တမ့ၢ်ဘၣ် ပှၤအိၣ်ထဲလၢ တၢ်အ့ၣ်လိာ်ဆိးက့လိာ်, နဟံၣ်ပူၤန့ၣ် မ့တမ့ၢ်ဘၣ်အိၣ်ထဲလၢ တၢ်တမုာ်တပျီၤဘၣ်. မ့မ့ၢ်တခီ နဟံၣ်ပူၤန့ၣ် ကစၢ်ယွၤကလုၢ်ကထါအိၣ်ဧါ. ခံမံၤတမံၤန့ၣ် လွံၢ်မံၤတမံၤန့ၣ် နလဲၤ နပူၤကျဲ နပူၤကျဲန့ၣ် အခီပညီန့ၣ် မုၢ်ဆါခီ ကစၢ်ယွၤကလုၢ်ကထါအိၣ်ဧါ, လၢနတၢ်မၤလီၢ်န့ၣ် ကစၢ်ယွၤကလုၢ်ကထါအိၣ်ဧါ, ဒီးတနံၤကျါန့ၣ် ကစၢ်ယွၤကလုၢ်ကထါအိၣ်ဧါ, ဒီးယဲၢ်မံၤတမံၤန့ၣ်မနုၤလဲၣ်, နမံလီၤ, တချုးနမံဘၣ်, တချုးနမံဘၣ်န့ၣ် ကစၢ်ယွၤကလုၢ်ကထါအိၣ်ဧါ. အဝဲတချုးမံဘၣ် မၤမနုၤလဲၣ်ခဲအံၤ ပမၤမနုၤလဲၣ် ကွၢ်တၢ်ကစီၣ်, ကွၢ်မနုၤလဲၣ်, Facebook, ပှၤကတိၤတၢ်လီၤ မနုၤလဲၣ်, ပှၤလၢပအဲၣ်, မဟါက ယၤနာ်က့ပၢ်ယဲ, အဝဲ ယကတိၤတၢ်ကစီၣ်ဒီး တၢ်အဲၣ်တီဒီးအဝဲကိးယၤ, ယတဲအဝဲ ကိးကယၤလၢခံဘျီ ယတဲစ့ၢ်ကီးစီၤကံတၢ်န့ၣ် ယဟဲဖဲဟးဖဲနအိၣ်အံၤန့ၣ် ယဘၣ်ကိးတဲတၢ်ဒီးယတၢ်အဲၣ်တီ, နၤရနကုတဲ, အဝဲယတဲအီၤ ဝံသးစူၤကိးသကိးနၤ, မၤလိဆိလၢကစၢ်ယွၤကလုၢ်ကထါ, အဝဲန့ၣ်တမ့ၢ်တဲနံၤဒၣ်ဘၣ် ယတဲနီၢ်ကီၢ်လီၤ တဲစီၤကံတၢ်, အဝဲန့ၣ်ယအဲၣ်ဒိးလၢကစၢ်ယွၤကလုၢ်ကထါ ကမၤတၢ်လီၤပတၢ်အိၣ်မူပူၤ, ဒီးအဂၤတမံၤန့ၣ် တုၤနဂဲၤဆၢထၢၣ်, ကဲ, နပၢၢ်ထီၣ်ပျီပျီန့ၣ် နမၤမနုၤလဲၣ် ကွၢ် Facebook ယဲလီၤတနီၤနီၤ, ဒ်လဲၣ်ဂ့ၤန့ၣ် လံာ်စီဆှံတတီၤအံၤန့ၣ် ပကတဲပၠးခဲကီး နဘၣ်မနုၤဃိလၢ အဝဲဒၣ်စီၤမိၤၡ့ ဘၣ်တဲဝဲဒၣ် ဘၣ်သိၣ်လိဝဲဒၣ်ပှၤအံၣ်စရ့လးဖိလဲၣ်. အဝဲဒၣ် တုၤနဂဲၤဆၢထၢၣ်န့ၣ် အစှၤကတၢၢ်ကစၢ်ယွၤဧၢ တၢ်ဘျုးလီၤ မ့ၢ်အိၣ်န့ၣ် ယဆိကမိၣ်ဝဲန့ၣ် ကစၢ်ယွၤကလုၢ်ကထါအိၣ်ဒံးလၢနပူၤန့ၣ် အဝဲတုၤနဂဲၤဆၢထၢၣ်လီၤ အါစုအါဘျီ ပဂံၢ်စၢ်လီၤ ပသ့ၣ်ညါ ပတဲဒၣ်လၢပျဲၢ်စီၤခိၣ်နာ်က့န့ၣ် ပဂံၢ်စၢ်လီၤ အါစုအါဘျီပပၢၢ်ထီၣ်န့ၣ် အိၣ်ပှဲၤဒီးတၢ်ကိၢ်တၢ်ဂီၤသ့ၣ်တဖၣ်လီၤ. ပကဘၣ်မၤဒ်လဲၣ် ပတၢ်မၤမ့ၢ်မနုၤလဲၣ် ဒီးပဟံၣ်ဖိဃီဖိကအီၣ်ဘၣ်ဒ်လဲၣ် ဒီးပကဘၣ်လဲၤဒ်လဲၣ် ပကဘၣ်လဲၤဒိးမ့ၣ်အထါပှဲၤတီၤလဲၣ် ပကဘၣ်စဲးဖဲလဲၣ် အဝဲန့ၣ် တပၢၢ်ထီၣ် ပပၢၢ်တဘျီဃီန့ၣ် တၢ်သ့ၣ်တဖၣ်န့ၣ်အိၣ် ဒ်လဲၣ်ဂ့ၤန့ၣ် လံာ်စီဆှံတဲဝဲဒၣ် ပကဘၣ် ကစၢ်ယွၤကလုၢ်ကထါကဘၣ်အိၣ် ပပၢၢ်ထီၣ်အဆၢကတီၢ်န့ၣ် ကဘၣ်စံးဘျုးကစၢ်ယွၤဟံးဃာ်ကစၢ်ယွၤကလုၢ်ကထါ ဒီးနွံထံၣ်ဒ်န့ၣ်ဘၣ်လဲၣ် နကဘၣ်ကတိၤနထးခိၣ် အဝဲပထးခိၣ် ပထးခိၣ်အံၤန့ၣ် မ့ၢ်ပကတိၤကစၢ်ယွၤကလုၢ်ကထါယၤ တဂၤတမံၤ ပထးခိၣ်အိၣ်နဲတၢ်ဆိၣ်အၢလီၤ ပထးခိၣ် အဝဲဘၣ်ကီဘျီကဘျီ အဝဲဒၣ်စီၤမတၤတဂၤလဲၣ် စီၤအဝဲတဟဲဘၣ် ပမိၢ်ကစၢ်နံၤဖိဆံးဖိတဂၤန့ၣ် အဟဲ စီၤခိၣ် ပှၤသိၣ်လိအီၤမတၤတဂၤ သိၣ်လိအီၤလၢတဘၣ် အဝဲမၤထီၣ်ယက ကိညါလၢတၢ်တဘိအံၤ မ့ၢ်လၢဝဲတဘိဒီး အကစၢ်ထုးထီၣ်ဝဲတန့ၢ်ဘၣ်ဘၣ်လီၤ. ဒ်လဲၣ်ဂ့ၤန့ၣ် ပတဘၣ်သိၣ်လိဖိသၣ်ဒ်န့ၣ်ဘၣ် ဝံသးစူၤနီၤ အဝဲန့ၣ် အဝဲသ့ၣ်ကအိၣ်ကွဲးလီၤသးလၢအသးပူၤသ့မးနီၤ အဝဲန့ၣ် တဘၣ်လိၣ်သိၣ်လိအီၤဒ်န့ၣ် ဒ်လဲၣ်ဂ့ၤ ဒ်လဲၣ်ဂ့ၤဒီး အဝဲတစဲးခံဒံးဘၣ် စီၤကျိၣ်ထူမ့ၢ်ပှၤသးစၢ်ဖိသၣ်လီၤ. အဃိသတးန့ၣ် ဝဲန့ၣ် ပထးခိၣ်အဂၤတမံၤန့ၣ် ပကတိၤတၢ်န့ၣ် အိၣ်ကထဲလၢတၢ်ဆိၣ်အၢလီၤ. ပမ့ၢ်မၤဒ်န့ၣ်ဒီး မတဂၤမးတထံၣ်ဘၣ်ကစၢ်ယွၤတၢ်အဲၣ်လၢပပူၤဘၣ်. အဝဲန့ၣ် ပထးခိၣ် ပကဘၣ်ကတိၤ တၢ်သးခုကစီၣ် ပကဘၣ်ကတိၤ ဒီးဃိးမံၤတမံၤန့ၣ်မနုၤလဲၣ် ပကဘၣ်ကံၢ်ဃာ်ပစုလၢ ဒ်ကကဲထီၣ်တၢ်ပနီၣ် တၢ်လၢပစုအံၤန့ၣ် မ့ၢ်တၢ်အရ့ဒိၣ်မး. အဃိသတးန့ၣ် ပှၤတနီၤနီၤန့ၣ် ကံၢ်ဃာ်စုဒီး အဝဲသ့ၣ်ဆဲးဒီးဝဲ tattoo မနုၤလဲၣ် လၢစုလိၤလံာ်စီဆှံဆၢသ့ၣ် အဝဲန့ၣ် မ့ၢ်အိၣ်လၢဘ့ၣ်ခိလီၤ လၢသးပူၤအီၤဒီးအိၣ်ဝဲဒၣ်ဘၣ်. ဒ်လဲၣ်ဂ့ၤဒီး သရၣ်အိၣ်တဂၤ အဝဲကွဲးဝဲဒၣ် soul tattoo နီၤ ဆဲးလီၤဝဲဒၣ် ကစၢ်ယွၤကလုၢ်ကထါလၢ နသးပူၤန့ၣ် ဆဲးယီၢ်န့ၣ် ခီပညီန့ၣ် ဆဲးလီၤယီၢ်ဝဲန့ၣ် တဘၣ်မ့ၢ်လၢနစုခိၣ်တဂ့ၤ ကဘၣ်မ့ၢ် ဘၣ်မနုၤအဃိလဲၣ် ပစုအံၤန့ၣ် ပဒ့တၢ်သ့ ပစုအံၤန့ၣ် ပမၤစၢၤပှၤဂၤသ့ ပစုအံၤန့ၣ် ပမၤလီၤဃံၤပှၤဂၤသ့ ပစုအံၤန့ၣ် ပမၤမူထီၣ်ပှၤဂၤသ့ ပစုအံၤန့ၣ် နမ့ၢ်ကွၢ်က့ၤလၢစီၤမိၤၡ့အစုန့ၣ် နမ့ၢ်ကွၢ်က့ၤလၢ အဝဲဒၣ် အဝဲဆှၢခီဖျိပှၤအံၣ်စရ့လးန့ၣ် အဝဲယိၤထီၣ်အစုကတီၢ်န့ၣ် ပှၤအံၣ်စရ့လးဖိမၤနၢၤတၢ် အဝဲပာ်လီၤအစုကတီၢ်န့ၣ် ပှၤအံၣ်စရ့လးဖိဃၣ် အဝဲအံၤန့ၣ် ပစုန့ၣ် ပမၤတၢ်သ့ဒီဒူၣ် အဃိသတးန့ၣ် ပမ့ၢ်ကွၢ်တၢ်အိၣ်ဖှိၣ်စုဖိအတၢ်မၤစၢၤသ့ၣ်တဖၣ်န့ၣ် မ့ၢ်တၢ်လၢ အဝဲန့ၣ် ကစၢ်ယွၤကလုၢ်ကထါနီၤ. ဒီးအဂၤတမံၤန့ၣ် ပကဘၣ်အိၣ်မနုၤလဲၣ် လၢပမဲာ်တူၢ် ပမဲာ်အဘၢၣ်စၢၤ, ပမဲာ်အဘၢၣ်စၢၤန့ၣ် အခီပညီန့ၣ် ပခိၣ်သၣ်ဃံတိခိၣ်ဧါ, ပဖဲအံၤ အခီပညီန့ၣ် ပှၤကဘၣ်ထံၣ်ကစၢ်ယွၤကလုၢ်ကထါလၢ ပမဲာ်သၣ်လိၤ ပတၢ်အိၣ်မူလိၤ, အဂၤတမံၤန့ၣ် ပကဘၣ်ထံၣ်ကစၢ်ယွၤကလုၢ်ကထါလၢပှၤဂၤတၢ်အိၣ်မူပူၤ, ကဘၣ်ရ့ဒိၣ်ဒ်လဲၣ်. ပှၤတဂၤအံၤန့ၣ် အကအၢထဲလဲၣ် အတဂ့ၤဘၣ်ထဲလဲၣ် ဒ်လဲၣ်ဂ့ၤန့ၣ် ပှၤတဂၤအံၤန့ၣ် အလိၣ်ဘၣ်ကစၢ်ယွၤကလုၢ်ကထါ ပကဘၣ်ထံၣ်ပှၤဒ်န့ၣ်. အဝဲန့ၣ်ဒီး အမံၤတဆံန့ၣ်မနုၤလဲၣ် နကဘၣ်ကွဲးအီၤလၢနဟံၣ်ထူၣ်လိၤ ဒီးနတြဲၤလိၤ. အဝဲအံၤန့ၣ် ပှၤဟံၣ်ဖိဃီဖိတနီၤနီၤန့ၣ် အိၣ်ဒီးလံာ်စီဆှံဆၢ, ဟံၣ်ဖိဃီဖိတနီၤအိၣ်ဒီးကစၢ်ခရံာ်အဂီၢ်, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် လံာ်စီဆှံဆၢကစၢ်ခရံာ်အဂီၢ်, ယအဲၣ်ဒိးတဲန့ၣ် ပဟံၣ်ပူၤဃီပူၤန့ၣ် ပကဘၣ် decorate ဒီး တမ့ၢ်လၢ အဝဲတၢ်သ့ၣ်တဖၣ်အံၤဧိၤဘၣ်နီၤ, ပကဘၣ်မ့ၢ်အခီပညီန့ၣ် လံာ်စီဆှံအဲၣ်ဒိးတဲဝဲ ပဟံၣ်ပူၤဃီပူၤန့ၣ် ပှၤလဲၤနုာ်လီၤဒ်အီၤ ဟံၣ်တဖျၢၣ်အံၤန့ၣ် အဝဲဒၣ် ဖိနံၣ်ကံန့ၣ် ကဘၣ်မ့ၢ်တၢ်အဲၣ်ယွၤပျံၤယွၤ ဖိနံၣ်ကံအိၣ်မး, ဒ်န့ၣ်မး, ဟံၣ်ဖျၢၣ်ဝဲနုာ်လီၤဒ်အီၤ မ့ၢ်အိၣ်လၢပကတဲမးလၢ အိၣ်ထဲတၢ်အ့ၣ်လိာ်ဆိးက့လိာ်, အဝဲန့ၣ်ဒီး ပှၤတထံၣ်ကစၢ်ယွၤ အခီပညီန့ၣ်, မ့ၢ်အိၣ်ထဲလၢတၢ်သးတမုာ်ဘၣ် တၢ်သူၣ်ကိၢ်သးဂီၤ မ့ၢ်အိၣ်ထဲပှၤတထံၣ်ကစၢ်ယွၤ, ဒီးပှၤတထံၣ်လၢကစၢ်ယွၤမူလၢနပူၤဘၣ်, အဝဲန့ၣ် ဟံၣ်ဒ်န့ၣ်, ပမ့ၢ်ကွၢ်က့ၤ အဝဲဒၣ် စီၤကံတၢ်အဟံၣ်န့ၣ်အိၣ်ဒီးလံာ်စီဆှံဆၢ, ဖဲယလဲၤန့ၣ်မးဘၣ်ဒီး အဝဲအပုၢ်တဖၣ်န့ၣ်ထံၣ်က့ၤဝဲလံာ်စီဆှံဆၢန့ၣ်, အဝဲတဲအီၤမ့ၢ်ဒီးအိၣ်ဘျးလီၤသးဖဲဖးယံာ်လံဒီး ပတထံၣ်, ယွၤမ့ၢ်ယပှၤကွၢ်သိဒီး တၢ်တမိၣ်န့ၢ်ယသးလၢတၢ်နီတမံၤဘၣ်, အိၣ်လၢဟံၣ်ပူၤ, အဝဲန့ၣ် လံာ်စီဆှံဆၢ ကဘၣ်အိၣ်လၢပဟံၣ်ပူၤ ပကဘၣ်ကျးလၢပဟံၣ် ပှၤလဲၤနုာ်လီၤဒ်အီၤ, အဝဲန့ၣ် ကဘၣ်မ့ၢ်ပှၤထံၣ်လၢယွၤမူဝဲလၢဟံၣ်တပူၤအံၤ အဝဲမ့ၢ်တၢ်ရ့ဒိၣ်, တၢ်ဂီၤဧါ လံာ်စီဆှံဆၢန့ၣ် ရ့ဒိၣ်ဒိၣ်န့ၢ်မ့ၢ်လံ, ရ့ဒိၣ်န့ၣ် ပှၤနုာ်လီၤဟံၣ်ပူၤန့ၣ် ပှၤကဘၣ်ပလၢၢ်ဘၣ်ယွၤမူဝဲ, အဝဲန့ၣ် ပဟံၣ်ပူၤဃီပူၤန့ၣ် ကစၢ်ယွၤကလုၢ်ကထါမ့ၢ်အိၣ်ကွဲးအသး, မ့ၢ်အိၣ်သူၣ်လီၤအသး, ဒီးပမ့ၢ်ကဲထီၣ်ဝဲဒၣ်ပဖိလံၤအန့ဆၢၣ် ပတဂၤန့ဆၢၣ်န့ၣ် အဝဲန့ၣ်ဟံၣ်တဖျၢၣ်န့ၣ် ပသမၢလီၢ်တအိၣ်ဘၣ်, မုၣ်ကီၤလံၢ်မၤတနၢၤဘၣ်, ဟံၣ်တဖျၢၣ်န့ၣ် ကမ့ၢ်ဟံၣ်မုၢ်ဃီပၢၤ, ဒီးဟံၣ်တဖျၢၣ်န့ၣ် ကမ့ၢ်ဟံၣ်လၢအဘၣ်ဆိၣ်ဂ့ၤလီၤ. အဝဲအံၤ ပကလဲၤလၢဆိချ့လီၤ. န့ၣ် တၢ်တၢတမံၤ, သးခုလၢကစၢ်ယွၤကလုၢ်ကထါပူၤ 24 နၣ်ရံၣ်, အဝဲ 24 နၣ်ရံၣ်, အဝဲ တၢ်သးဝံၣ်အိၣ်ရယုၢ်, ထုးထီၣ်လံနမ့ၢ်တဝံၤဘၣ်, 24 နၣ်ရံၣ်အတီၢ်ပူၤန့ၣ် နဆိကမိၣ်မတဂၤလဲၣ်, 24 နၣ်ရံၣ်အတီၢ်ပူၤနမၤမနုၤလဲၣ်, အဝဲန့ၣ် ယတဲဘၣ်ဝဲဒၣ် စီၤ နလဲၣ် ကၠူစ့ဖီတဘျီ ပကထုးထီၣ်တၢ်သးဝံၣ်တယုၢ်, အဝဲအံၤန့ၣ် ဒ်လဲၣ်ဂ့ၤဒီး တၢ်လၢတၢ်အဲၣ်ကစၢ်ယွၤ အဲၣ်ယွၤနကစၢ်အံၤန့ၣ် ပှၤထုးထီၣ်တၢ်သးဝံၣ်အိၣ်ဒီဒူၣ် နမ့ၢ်ကွၢ်လၢ လံာ်စီဆှံပူၤမ့ၢ်ဂ့ၤ ဒီးစီၤဒၤဝံးမ့ၢ်ဂ့ၤ မ့ၢ်ကွၢ် တၢ်လၢစီၤဒၤဝံးန့ၣ် ပမၤလိအဂ့ၢ်တနံၤညါန့ၣ် အဝဲသးဝံၣ်တၢ်န့ၣ် သူၣ်အၢသးသီတဖၣ်န့ၣ် ဟးထီၣ်လၢမတဂၤပူၤလဲၣ်, ဟးလၢစီၤစီလူးပူၤ, အဝဲန့ၣ်တၢ်စိတၢ်ကမီၤသ့ၣ်တဖၣ်အံၤ ကဘၣ်အိၣ်ဒီး ဘၣ်မနုၤအဃိလဲၣ် ပမ့ၢ်ကစၢ်ယွၤအဖိ, အဝဲအံၤန့ၣ် 24 နၣ်ရံၣ်အတီၢ်ပူၤန့ၣ် ပကဘၣ်ဆိကမိၣ်ကစၢ်ယွၤ, ခီပညီစံးတၢ်န့ၣ် တမ့ၢ်လၢ လိၣ်မၤတၢ်နီတမံၤဘၣ်, ဆိကမိၣ်လၢကစၢ်ယွၤတမ့ၢ်ဘၣ်, ခီပညီန့ၣ် ပသးန့ၣ် ပကဘၣ်သ့ၣ်ညါလီၤ ပတၢ်မ့ၢ်တၢ်လၢမနုၤလဲၣ်, ပမ့ၢ်ကစၢ်ယွၤအဖိ, ဒီးပမ့ၢ်ယွၤတၢ်, အဝဲန့ၣ် 24 နၣ်ရံၣ် ပကဘၣ်သးခုလၢတၢ်ဝဲ, အဝဲလံာ်စီဆှံ ယဲၢ်မိၤၡ့ဝဲတဲဘၣ်ပှၤ ပခိၣ်သၣ်ဃံ, ပစု, ပခီၣ်, ပထးခိၣ်, ပမဲာ်ချံ, ခဲလၢာ်မ့ၢ်ထံၣ်ထဲကစၢ်ယွၤကလုၢ်ကထါဒီး ပှၤတဂၤန့ၣ် အမ့ၢ်တဆီတလဲဘၣ်ဒီးတသ့ဘၣ်. ပှၤတဂၤန့ၣ် အါစုအါဘျီန့ၣ် ပှၤသးစၢ်တဖၣ်ပတဲတကိးတၢ် အဝဲသ့ၣ်တဲလီၤသးလၢ ယဂံၢ်စၢ်ဘါစၢ်ဒံးနၤ သရၣ်ဧၢ ယမၤတန့ၢ်ဘၣ် မၤတၢ်တခါအံၤ, ယတဲအီၤ တၢ်သ့ၣ်တဖၣ်အံၤန့ၣ် ပပှၤကညီကအိၣ်ဒၣ်လီၤ ဂံၢ်စၢ်ဘါစၢ်, ဒ်လဲၣ်ဂ့ၤဒီး ပကဘၣ်မ့ၢ်ပှၤလၢ 24 နၣ်ရံၣ်အတီၢ်ပူၤ ဃၣ်က့ၤသးဆူလၢကစၢ်ယွၤကလုၢ်ကထါသ့လီၤ. အဝဲန့ၣ် ဘၣ်ယိၣ်တၢ်နီတမံၤတဂ့ၤ, စီၤပီလူးတဲဝဲ ဘၣ်ယိၣ်တၢ်တဂ့ၤ, 24 နၣ်ရံၣ်အတီၢ်ပူၤန့ၣ် ဘၣ်ယိၣ်တၢ်တဂ့ၤ, မ့မ့ၢ်တခီန့ၣ်မနုၤလဲၣ်, ဘါထုကဖၣ်, စံးဘျုးယွၤ, ဘျီန့ၣ်မနုၤလဲၣ်, မ့မ့ၢ်တခီန့ၣ်မနုၤလဲၣ်, တဲဘၣ်ကစၢ်ယွၤလၢပတၢ်ထုကဖၣ်, စးထီၣ်ပတြၢၤကစၢ်ယွၤ, အဝဲန့ၣ် 24 နၣ်ရံၣ်အတီၢ်ပူၤ, စီၤကံတၢ် 24 နၣ်ရံၣ်အတီၢ်ပူၤ နမၤမနုၤလဲၣ်, အဝဲန့ၣ် နကဘၣ်ဆိကမိၣ်ထံက့ၤ, ကဲ, ဒီးခံမံၤတမံၤ, ခံမံၤတမံၤန့ၣ် အဝဲသးခုလၢမနုၤလဲၣ်, တၢ်စံးဆၢလၢ ကစၢ်ယွၤဟ့ၣ်ပှၤခီဖျိအကလုၢ်ကထါ, အဝဲယအဲၣ်ဒိးတဲလၢအဖုၣ်လီၤ, တဲလၢအဖုၣ်လီၤ, အဝဲနကထံၣ်ဝဲလံ လံာ်တကျါခဲလၢာ်လံ, အဝဲ ကစၢ်ယွၤကလုၢ်ကထါန့ၣ် မ့ၢ်တၢ်စံးဆၢလီၤ. ပှၤတဂၤလၢအအိၣ်ဒီးကစၢ်ယွၤကလုၢ်ကထါန့ၣ် အိၣ်ဒီးတၢ်စံးဆၢလီၤ. အဝဲန့ၣ်ယအဲၣ်ဒိးတဲဒ်န့ၣ်, ပှၤလၢအအိၣ်ဒီးတၢ်စံးဆၢန့ၣ် မ့ၢ်ပှၤလၢအသးခုလၢကစၢ်ယွၤကလုၢ်ကထါအပူၤသ့လီၤ. အဝဲန့ၣ်, ဒီးပမ့ၢ်ကွၢ်က့ၤ ပှၤလၢအအိၣ်ဒီးကစၢ်ယွၤကလုၢ်ကထါဒီးတအိၣ်ဒီးကစၢ်ယွၤကလုၢ်ကထါန့ၣ်ကွၢ်လီၤ. ပှၤလၢအတအိၣ်ဒီးကစၢ်ယွၤကလုၢ်ကထါတဖၣ်န့ၣ် တၢခံသၢန့ၣ် အဝဲဒၣ် အသးမ့ၢ်ဘၣ်ဖှီၣ်န့ၣ် အမၤဒ်လဲၣ်. ဟါမၢ်ဃုကျဲဂၤဂၤ, ပကတၢၢ်တနီၤနီၤန့ၣ် မၤကတၢၢ်ကလီၤတၢ်အိၣ်မူ, အဝဲန့ၣ်ပှၤမံၤဟူသၣ်ဖျါ အတွၤတအိၣ်ဘၣ်. ပှၤလၢတအိၣ်ဒီးတၢ်စံးဆၢဘၣ်န့ၣ် ပှၤဒ်အံၤန့ၣ် မၤကတၢၢ်တၢ်အိၣ်မူ ညီညီဂီၤဖိလီၤ, လၢဆဲးကျိးနၤလီၤ. ဒီးပှၤလၢအအိၣ်ဒီးတၢ်စံးဆၢန့ၣ် လီၤဆီလီၤ. အဃိသတးန့ၣ် ယွၤကလုၢ်ကထါန့ၣ် မ့ၢ်တၢ်စံးဆၢလီၤ. အဝဲန့ၣ် ဒီးဂၤတမံၤန့ၣ် တနံၤတီၢ်ပူၤန့ၣ် ပသးခုလၢယွၤကလုၢ်ကထါပူၤမ့ၢ်သ့န့ၣ် ယွၤအဘီအမုၢ်ကလၢထီၣ်ပှဲၤထီၣ်လီၤ. အဝဲန့ၣ် ဘၣ်မနုၤအဃိလၢပတဲယွၤအဘီအမုၢ်လဲၣ်န့ၣ် မုၣ်ကီၤလံၢ်အဘီအမုၢ်အိၣ်ဝဲ, ကစၢ်ခရံာ်သိၣ်လိဝဲဒၣ် ပကတဲမးလၢ မၤတၢ်အဆၢဒိၣ် ပကတဲမးလၢ မၤတၢ်အဆၢဒိၣ် 1 အဆၢဖိ 3 န့ၣ် ကစၢ်ခရံာ်သိၣ်လိဝဲဒၣ်ယွၤအဘီအမုၢ်အသီပှဲၤဆံလဲၣ်, အသီ 40, ဘၣ်မနုၤအဃိလဲၣ် မုၣ်ကီၤလံၢ်အဘီအမုၢ်အိၣ်. ပမ့ၢ်ဖးမးသဲအဆၢဒိၣ် 4 အဆၢဖိ 61 န့ၣ် ဘၣ်ဃးဒီးမနုၤလဲၣ်, ကစၢ်ခရံာ်န့ၣ် မတၤတဂၤဟဲလ့ပစီအီၤလဲၣ်, မုၣ်ကီၤလံၢ်လ့ပစီ, မုၣ်ကီၤလံၢ်လ့ပစီအီၤန့ၣ်ဧါ, ခီဖျိလၢ ကစၢ်ယွၤကလုၢ်ကထါမူလၢအပူၤနီၢ်ကီၢ်လီၤ. အဝဲန့ၣ် ပကစၢ်ခရံာ်နီၢ်ကစၢ်ဒၣ်ဝဲနဲၣ်ပၠးပှၤ, ပကဘၣ်မၤနၢၤမုၣ်ကီၤလံၢ်ဒ်လဲၣ်, ခီဖျိလၢ ဟံးဃာ်တၢ်စံးဆၢလၢမ့ၢ်ယွၤကလုၢ်ကထါ, အဂၤတမံၤန့ၣ် ယွၤအဘီအမုၢ်မ့ၢ်လၢပှဲၤထီၣ်လၢနပူၤဒီး မုၣ်ကီၤလံၢ်အဘီအမုၢ်ကလီၤပှီၢ်လီၤ. တၢ်ခံးတၢ်နၤအဘီအမုၢ်ကလီၤပှီၢ်လီၤ. အဝဲန့ၣ် ကစၢ်ယွၤကလုၢ်ကထါတဲဝဲလီၤ, တမ့ၢ်ယတဲဘၣ်. အဝဲန့ၣ် လၢပတၢ်ဖံးတၢ်မၤအပူၤ, လၢပဟံၣ်ပူၤဃီပူၤ, ဒီးလၢပတၢ်လဲၤတၢ်က့ၤအပူၤ, မ်ယွၤကလုၢ်ကထါ ယွၤအဘီအမုၢ်န့ၣ်ဘၣ်လဲၣ်, ကလၢထီၣ်ပှဲၤထီၣ်လၢပပူၤတက့ၢ်န့ၣ် မ့ၢ်တၢ်ဃ့ထုကဖၣ်ဒီးတၢ်ဆၢဂ့ၤဆၢဝါဘၣ်ပတၢ်အိၣ်ဖှိၣ်လီၤ. အၤမ့ၣ်. ဒီးပမ့ၢ်ကွၢ်က့ၤ ဒီး အဝဲအံၤန့ၣ် ယွၤအဘီအမုၢ်, ကစၢ်ခရံာ်ဟဲဒီးတဲဘၣ်ပှၤအါမးနီၤ, အဝဲန့ၣ် ယွၤအဘီအမုၢ်, သးခုလၢ ကစၢ်ယွၤကလုၢ်ကထါမ့ၢ်ဟ့ၣ်နၤတဆၢဧါ မနုၤလဲၣ် သးခုတၢ်ဝဲန့ၣ်, ဒီးအဂၤတမံၤန့ၣ် လီၢ်ခံကတၢၢ်တခါန့ၣ် ယလဲၤကွဲးဘၣ်နီၣ်ဂံၢ်တၢလၢလဲၣ်ဒီး သးခုလၢမနုၤလဲၣ်, တၢ်ထူယိာ်ပူၤ, ယွၤကလုၢ်ကထါန့ၣ်မ့ၢ်မနုၤလဲၣ်, တၢ်ထူယိာ်, တၢ်သးခုလၢ တၢ်မ့ၢ်တၢ်တီဘၣ်ဃးဒီးကစၢ်ယွၤ, အဝဲဒၣ်လၢဟီၣ်ခိၣ်အံၤန့ၣ် တၢ်လၢ ဘၣ်မနုၤအဃိလၢကစၢ်ခရံာ်တဲဝဲဒၣ် သးခုလၢ ပကတဲမးလၢတၢ်ထူယိာ်ပူၤလဲၣ်န့ၣ်, ဒီးသးခုလၢကစၢ်ယွၤကလုၢ်ကထါထူယိာ်ပူၤလဲၣ်, ဘၣ်မနုၤအဃိလဲၣ်န့ၣ် မုၣ်ကီၤလံၢ် 1 ပ့းတရူးအဆၢဒိၣ် 5 န့ၣ် 8 ဒီး 9 န့ၣ် နကထံၣ်ဘၣ်လၢ မုၣ်ကီၤလံၢ်န့ၣ်တမံခ့ဘၣ်, အဝဲဟဲဒ်သိးဒီးမနုၤလဲၣ်, က ယူၢ်လီၤကွံာ်ပှၤ, ဟဲဒီးကညီၤပှၤ, ကဟဲမၤဟးဂီၤပှၤခရံာ်ဖိ, ကဟဲမၤဟးဂီၤပှၤစူၢ်က့ၤနာ်က့ၤတၢ်, အဝဲကမၤလီၤဖးပှၤဒီးကစၢ်ယွၤ, အဝဲန့ၣ်မုၣ်ကီၤလံၢ်. အဃိသတးန့ၣ် ကစၢ်ယွၤကလုၢ်ကထါန့ၣ် ဟ့ၣ်ပှၤဒ်သိးဒီး ပကမၤနၢၤမတၤတဂၤလဲၣ်, မုၣ်ကီၤလံၢ်နီၤ. ကဲ, အဲၣ်ဒိးလၢ ပဝဲဒၣ်ကိးဂၤဒဲး ပကပလီၢ်သး တၢ်သၢမံၤလၢမုၣ်ကီၤလံၢ်မၤဝဲန့ၣ်နီၤ ပကထံၣ်ဘၣ်ဖဲအံၤ တၢန့ၣ် ယၤဒိၣ်စိ, ယၤဒိၣ်စိ, အဝဲအံၤန့ၣ် 1 မိၤၡ့ ဆၢဒိၣ် 3 ခီဖျိလၢယၤဒိၣ်စိနုာ်လီၤလၢအဝဲဒၣ်မတၤတဂၤအပူၤလဲၣ်, မတၤတဂၤအပူၤလဲၣ်, အဝဲဒၣ်ပှၤအနီၣ်အံၣ်အုးအပူၤအဃိသတးန့ၣ်, ဝဲယမ့ၢ်အီၣ်ဘၣ်ဒီးယကလီၤဂာ်ကစၢ်ယွၤဒီးတၢ်နါနီၤ, အဂၤတမံၤ ယမ့ၢ်အီၣ်ဘၣ်ဒီး အသ့ၣ်တဖျၢၣ်ဂ့ၤနၤ, ယၤအါတလၢလီၤလၢမုၣ်ကီၤလံၢ်မၤဝဲဒ်လဲၣ်, ပနုာ်လီၤက့ၤ အဝဲဒၣ် တၢ်ပကတဲမးလၢဆီတလဲက့ၤတၢ်တစဲးဖိလီၤ အဝဲစးထီၣ်ဖဲန့ၣ် အဝဲသ့ၣ် တထံၣ်ဘၣ်လီၤဒ်သိး ကစၢ်ယွၤလီၤ. စးထီၣ်ဖဲန့ၣ် တၢ်ဆိၣ်အၢဘၣ်ပှၤဟီၣ်ခိၣ်ဖိ, စးထီၣ်ဖဲန့ၣ် တၢ်ဒဲးဘးနုာ်လီၤက့ၤ အဝဲန့ၣ် ယၤမ့ၢ်ဒိၣ်စိလၢပပူၤန့ၣ် တၢ်သ့ၣ်တဖၣ်မၤသးသ့, ယၤဒိၣ်စိန့ၣ် အဝဲန့ၣ်လံာ်စီဆှံစံးဝဲ, ယၤဒိၣ်စိလၢပှၤကညီလၢပစံးမုၢ်စ့ၣ်မုၢ်ဂီၤအိၣ်အါမး, လီၤဆီဒၣ်တၢ်ပှၤပၢၤကျိၣ်ပၢၤစ့တရၢန့ၣ် ဟီၣ်ခိၣ်ချၢအံၤန့ၣ် ပှၤ Jewish တဖၣ်န့ၣ် အဝဲသ့ၣ်ပၢၤစ့ bank သ့ၣ်တဖၣ်န့ၣ် အဝဲသ့ၣ်မၤဝဲ, ပှၤသ့ၣ်တဖၣ်န့ၣ် တဲဝဲဒ်လဲၣ်, ကစၢ်ယွၤမ့ၢ်တအိၣ်ဘၣ်န့ၣ် ဘၣ်လဲၣ်, ပအိၣ်မူသ့လီၤ. ကစၢ်ယွၤမ့ၢ်တအိၣ်ဘၣ်န့ၣ် ပတလိၣ်ဘၣ်ကစၢ်ယွၤဘၣ်. အဝဲန့ၣ် နမ့ၢ်က့ၢ်ဒီး ပမ့ၢ်ကွၢ် Bill Gates ပှၤက့အါ billion, ပှၤက့အိၣ်ကျိၣ်လၢ billion, ပှၤမၤန့ၢ်က့ဒီဒူၣ်ဒီဂီၢ် အဝဲသံန့ၣ် အဝဲသးတမုာ်ဘၣ်, အဝဲကွဲးလီၤတၢ်တခါ, တၢ်တမၤန့ၢ်တၢ်သးခု, က့တမ့ၢ်တၢ်သးခုဒီး နမၤန့ၢ်သ့ဧါ မ့ၢ်ဧါ. ဒီးလီၤသးကညီၤလၢပှၤတဲဘၣ်အီၤတၢ်သးခုကစီၣ်တအိၣ်ဘၣ်. အဝဲန့ၣ် ပကဘၣ်ပလီၢ်သး ယၤဒိၣ်စိ မုၣ်ကီၤလံၢ်မၤတၢ်ညီဝဲဒၣ်လီၤ. ခံမံၤမံၤ တၢ်ပီးတၢ်လီဒိၣ်စိ, တၢ်ပီးတၢ်လီန့ၣ် မ့ၢ်ဒိၣ်စိလၢပပူၤန့ၣ် မုၣ်ကီၤလံၢ်မၤတၢ်ညီလီၤ. အဝဲန့ၣ် အဝဲဒၣ်ပပှၤကညီ ပလိၣ်ဘၣ်တၢ် ပတၢ်လိၣ်အိၣ်အါမး အါစုအါဘျီန့ၣ် ပလိၣ်တၢ်လၢ အဝဲဒၣ် ပလိၣ်တၢ်လၢပတၢ်တအိၣ်ဘၣ်န့ၣ်အဃိန့ၣ် ကဲထီၣ်တၢ်ကီတၢ်ခဲသ့. ဘၣ်မနုၤအဃိလဲၣ်, ပကတဲမးတဘျီတခီၣ် ပဝဲတနီၤနီၤမၤသးဒ်အံၤ ပစ့တအိၣ်ဘၣ် နမ့ၢ်ပလိၣ်ဘၣ်တၢ်လၢအပှ့ၤဒိၣ်မး အဝဲန့ၣ် ဘၣ်မနုၤတၢ်ဝဲအံၤန့ၣ် မုၣ်ကီၤလံၢ်မၤတၢ်သ့, ပကဟးလိၣ်ပှၤစ့ ဒီးပကဟးတမျၢ်တၢ် ဒီးပကဟးလဲၤဃုတၢ် တၢ်သ့ၣ်တဖၣ်န့ၣ်မၤသးသ့. ဘၣ်မနုၤအဃိလဲၣ်, တၢ်ပီးတၢ်လီဒိၣ်စိ အဂၤကတၢၢ်တမံၤမနုၤလဲၣ် တၢ်ဃု တၢ်လၢတၢ်ပှဲၤ, အခဲအံၤန့ၣ် တၢ်ကစီၣ်လၢတၢ်အိၣ်ဖှိၣ်တဖၣ်နီၤ ပကတဲမးလၢ ပမ့ၢ်ကွၢ်က့ၤလၢ တၢ်အိၣ်ဖှိၣ်လၢဖးဒိၣ်တဖၣ်န့ၣ် အဝဲသ့ၣ်ဟ့ၣ်တၢ်ကစီၣ်သ့ၣ်တဖၣ်ဒ်လဲၣ်, you can do it, you can be success, အဝဲ နမၤန့ၢ် နကလၢထီၣ်ပှဲၤထီၣ်, ဒီးတၢ်သ့ၣ်တဖၣ်န့ၣ် တဂ့ၤဘၣ်တမ့ၢ်ဘၣ်အဂ့ၢ်, တၢ်သ့ၣ်တဖၣ်န့ၣ် အကဲမနုၤလဲၣ်, အကဲဝဲဒၣ် material center လီၤ. တမ့ၢ်ကစၢ်ယွၤကလုၢ်ကထါဘၣ်. အဝဲန့ၣ် တၢ်အိၣ်ဖှိၣ် ပတဲပၠးသုဘၣ်အါမး, တၢ်အိၣ်ဖှိၣ်လၢကီၢ်မုၢ် လၢကီၢ်အမဲရကၤန့ၣ် ဖးဒိၣ် တၢ်အိၣ်ဖှိၣ်လၢအိၣ်လၢ ပှၤနီၣ်ဂံၢ်အိၣ်လၢကလး, အဝဲသ့ၣ်တဲတၢ်ကသးခုကစီၣ်တမ့ၢ်ဘၣ်, တဲဝဲဒၣ်တၢ်လၢကမၤမုာ်ပှၤသးလီၤ. အဝဲန့ၣ် ပကဘၣ်ပလီၢ်သး, အဂၤတမံၤန့ၣ် တၢ်သးလီ တၢ်စိတၢ်ကမီၤ, တၢ်လီၢ်တၢ်လၤ တၢ်သးလီ, အခဲအံၤန့ၣ် တၢ်သ့ၣ်တဖၣ်အါတက့ၢ်အိၣ်လၢပှၤတစူၢ်တနာ်တၢ်တၢ်အိၣ်မူ, ပမ့ၢ်ကွၢ်အံၤလီၤသးကညီၤမး, အဝဲကီၢ်ပယီၤပဒိၣ်ကီၢ်ပယီၤ မင်းအောင်လှိုင်, ပှၤသ့ၣ်တဖၣ်အံၤန့ၣ် ယၤဒိၣ်စိ ယၤဒိၣ်စိ, တၢ်ပီးတၢ်လီဒိၣ်စိ, တၢ်ဃုတၢ်လၢတၢ်ပှဲၤ, တၢ်သးလီတၢ်စိတၢ်ကမီၤအဃိသတးန့ၣ် ပှၤဟီၣ်ခိၣ်ဖိဘၣ်ကီဘၣ်ခဲ, အဝဲအံၤန့ၣ် မုၣ်ကီၤလံၢ်အကျဲလီၤ, ပကဘၣ်ပလီၢ်သးနီၤ, အဝဲအံၤန့ၣ် ဒီးလၢ ယအဲၣ်ဒိးကတဲက့ၤ အိၣ်တ့ၢ်တစလဲလီၤ, သးဆံးတဂ့ၤ, ဆီကျိ အဝဲ ပှၤလၢပလၢၢ်ဘၣ်တၢ်အံၤ မ့ၢ်တၢ်ကလီကလီလီၤ. တၢ်သ့ၣ်တဖၣ်အံၤခဲလၢာ်မ့ၢ်တၢ်ကလီကလီ, ပှၤပလၢၢ်ဘၣ်တဂၤ, ပှၤတဂၤအံၤန့ၣ် မ့ၢ်ဝဲဒၣ်စီၤၡလိၤမိၤ, အဝဲကွဲးဝဲဒ်လဲၣ်, တၢ်ကလီကလီန့ၣ်မနုၤလဲၣ်, မ့ၢ်တၢ်ကလီကလီလီၤ. ပသရၣ်တဲဝဲတဘျီလံ, မ့ၢ်လၢတဟးကတမံၤသရၣ်လီၤ. တၢ်ကလီကလီန့ၣ် မ့ၢ်တၢ်ကလီလီၤ. ပမ့ၢ်တသ့ၣ်ညါမတၤတဂၤလဲၣ်, ကစၢ်ယွၤဘၣ်န့ၣ်, ကစၢ်ယွၤမ့ၢ်တအိၣ်ဘၣ်န့ၣ်, ဒီးအဝဲတဲဝဲစ့ၢ်ကီး သုကဖးဝဲဒၣ်လံာ်စီဆှံတဆၢအံၤ မ့ၢ်လဲၣ်, ကတိၤဒိစီၤ တၢ်က့ၢ်အဂီၤဂ့ၤန့ၣ် မ့ၢ်တၢ်ကလီကလီလီၤ. မ့မ့ၢ်ပိာ်မုၣ်လၢအပျံၤဘၣ်န့ၣ် ကဘၣ်တၢ်စံးထီၣ်ပတြၢၤအီၤလီၤ. လံာ်စီဆှံတဆၢအံၤ ပှၤနၢ်ပၢၢ်အီၤကီ ဒ်ယအဲၣ်ဒိးတဲပၠးသု, တၢ်လၢစီၤမိၤၡ့ဝဲလဲၣ်, စီၤၡလိၤမိၤန့ၣ် အမါအိၣ်ပှဲၤဂၤလဲၣ်, မါအိၣ်လၢ ကယၤတဖၣ်အကယၤ, ပှၤဒ်န့ၣ် လိၣ်တဲလီၤနီၤ မၤဒီဒူၣ်ဒီး ဒ်လဲၣ်ဂ့ၤန့ၣ် အဝဲပီၢ်ယၢ်လီၤက့ၤသးတခါလၢအမါအကျါတဖၣ်န့ၣ် အဘၣ်မနုၤလဲၣ်, အဘၣ်တၢ်ဂီၤတၢ်ဖီၣ် ဟဲကၠီၤလီၤတၢ်ဂီၤတၢ်ဖီၣ်လၢအဝဲသ့ၣ်အိၣ်န့ၣ်, ပကတဲမးလၢတၢ်လုၢ်ဟံၣ်လၢကစၢ်ယွၤအဲၣ်ဒိးကသူၣ်ထီၣ်ကကဲထီၣ်သးန့ၣ်, စီၤၡလိၤမိၤ ပကတဲမးလၢတၢ်ဂံၢ်စၢ်ဘါစၢ်စးထီၣ်သးဖဲန့ၣ်, ဒီးအဝဲထံၣ်က့ၤလီၤအသးလၢ အဝဲထံၣ်လီၤက့ၤအသးလၢ ပှၤပိာ်မုၣ်လၢအအဲၣ်ကစၢ်ယွၤန့ၣ် အလုၢ်ပှ့ၤဒိၣ်န့ၢ်ဒံး ထူဒံးမ့ၢ်, အလုၢ်ပှ့ၤဒိၣ်န့ၢ်ဒံး, အဝဲန့ၣ် နမ့ၢ်ကွၢ်က့ၤကတိၤဒိန့ၣ် အဝဲကွဲးဝဲန့ၣ်လီၤ. ပှၤတဂၤလၢအထံၣ်လၢအမါလၢ အသ့ၣ်ညါယွၤန့ၣ် မ့ၢ်ပှၤဒ်လဲၣ်, အဘၣ်ဆိၣ်ဂ့ၤမ့ၢ်ဧါ. ပှၤပိာ်မုၣ်တဂၤလၢမ့ၢ်ထံၣ်န့ၢ်အဝၤလၢ အမ့ၢ်ပှၤလၢအဲၣ်ယွၤန့ၣ် အဘၣ်ဆိၣ်ဂ့ၤ, အဝဲတဲဝဲဒီဒူၣ်နီၤ, တၢ်ပျံၤယွၤန့ၣ် မ့ၢ်တၢ်ကူၣ်သ့အခီၣ်ထံးလီၤ. အဝဲန့ၣ်စီၤၡလိၤမိၤပီၢ်ယၢ်လီၤက့ၤသး ဒီးအဂၤတမံၤ အဝဲတဲဝဲဒၣ် လၢမူခိၣ်ဟီၣ်ခိၣ်အဖီလာ်န့ၣ် တၢ်ခဲလၢာ်န့ၣ်မ့ၢ်တၢ်ကလီကလီလီၤ. မ့တမ့ၢ်လၢပသ့ၣ်ညါကစၢ်ယွၤ ပဟံးဃာ်ကစၢ်ယွၤကလုၢ်ကထါတုၤလၢအကတၢၢ်ဘၣ်န့ၣ် အဝဲန့ၣ် ပကဘၣ်ပလီၢ်သး. ပဝဲတနီၤနီၤဒီးပသးစၢ်ဒံးဒီး ပတနၢ်ပၢၢ်ဘၣ်, ပမ့ၢ်သးပှၢ်တၢ်ကီမး ယကါတခိၣ်အံၤပှၤ, ဒီးအဝဲပကတဲမးလၢ ယတၢ်ထူးတၢ်တီၤသ့ၣ်တဖၣ်အံၤ တမ့ၢ်တၢ်နီတမံၤဘၣ်. နာ်မ့ၢ်က့န့ၣ် တဂ့ၤဘၣ်တမ့ၢ်ဘၣ်ဂ့ၤ ပကဘၣ်မၤသးပ့ၤနီၣ်ကစၢ်ယွၤကလုၢ်ကထါတဂ့ၤ. အဝဲန့ၣ်ကဲ လၢခံကတၢၢ်, လၢခံကတၢၢ်တခါလီၤ. အကတိၤလၢခံ, တၢ်ထူယိာ်န့ၣ် မ့ၢ်ထဲကစၢ်ယွၤ မ့ၢ်လဲၣ် အတၢ်အဲၣ်လီၤ. မ့ၢ်ထဲကစၢ်ယွၤကလုၢ်ကထါလီၤ. မးသဲဆၢဒိၣ် 24 ဆၢဖိ 35 တဲဝဲလၢ မူခိၣ်ဒီးဟီၣ်ခိၣ်မ့ၢ်လီၤပှီၢ်ဘၣ်ဆၣ်သနာ်က့ဒီး ယွၤကလုၢ်ကထါဘၣ်လဲၣ်, တလီၤပှီၢ်ဘၣ်. ဒီးစီၤမိၤၡ့သိၣ်လိက့ၤပှၤအံၣ်စရ့လးဖိတဖၣ်လၢ ကအဲၣ်ကစၢ်ယွၤ, ကစၢ်ယွၤကလုၢ် ခီဖျိလၢတၢ်အဲၣ်မနုၤလဲၣ်, ကစၢ်ယွၤကလုၢ်ကထါနီၤ. စီၤဒၤဝံးသိၣ်လိဝဲဒၣ်စီၤၡလိၤမိၣ် တၢ်လွံၢ်မံၤ, တၢန့ၣ်မနုၤလဲၣ်, သ့ၣ်ညါဆၢက့ၤယွၤ, ခံမံၤတမံၤမနုၤလဲၣ်, မၤကဆှဲယွၤအတၢ်, သၢမံၤတမံၤမနုၤလဲၣ်, ဃုယွၤအမဲာ် ဃုဆိယွၤအဘီအမုၢ်, ဒီးလွံၢ်မံၤတမံၤမနုၤလဲၣ်, အဲၣ်နကစၢ်ယွၤ, ကစၢ်ယွၤအဲၣ်ပှၤလၢ ပကစၢ်ယွၤ အဲၣ်ပှၤလၢပကတဲမးလၢ အဟံးဃာ် ကစၢ်ယွၤကလုၢ်ကထါတၢ်မူ, ဒီးကကဲထီၣ်ဝဲဒၣ် ပှၤလၢအဟံးဃာ်ကစၢ်ယွၤကလုၢ်ကထါတၢ်မူပှၤတဂၤန့ၣ် ကကဲထီၣ်တၢ်အုၣ်သးနီၤ. ဒီးယွၤကလုၢ်ကထါနီၤ အံၤန့ၣ်မ့ၢ်မတဂၤလဲၣ်န့ၣ်, ယိၤဟၣ်အဆၢဒိၣ် 1 အဆၢဖိ 1 န့ၣ် မ့ၢ်မတဂၤလဲၣ်, မ့ၢ်ဝဲဒၣ်ကစၢ်ခရံာ်လီၤ. ယွၤကလုၢ်ကထါမ့ၢ်ကစၢ်ခရံာ်လီၤ. ဒီးယိၤဟၣ်အဆၢဒိၣ် 14 အဆၢဖိ 15 တဲဝဲဒၣ်လၢ သုမ့ၢ်အဲၣ်ယၤဒီး တိၢ်န့ၢ်တၢ်မၤလိာ်တဖၣ်တက့ၢ်. အဝဲမ့ၢ်ကစၢ်ယွၤကလုၢ်ကထါလီၤ. မုၢ်ကီၢ်ကစၢ်ယ့ၣ်ၡူးခရံာ်, ပမ့ၢ်နၢ်ပၢၢ်ကစၢ်ယ့ၣ်ၡူးခရံာ်ဒီး ပကနၢ်ပၢၢ်ကစၢ်ယွၤအတၢ်အဲၣ်လီၤ. ပမ့ၢ်နၢ်ပၢၢ်ကစၢ်ယွၤကလုၢ်ကထါဒီး ပကနၢ်ပၢၢ်ကစၢ်ယွၤလီၤ. ပှၤတနီၤနီၤတဲကစၢ်ယွၤတအိၣ်, ဒီးတဖးလံာ်စီဆှံဒီးကစၢ်ယွၤအိၣ်ဘၣ်. အဝဲအဂၤတမံၤန့ၣ် ကစၢ်ယွၤန့ၣ် အအိၣ်ဝဲလၢတၢ်လီၢ်ကိးပူၤဒဲးလီၤ. လံာ်စီဆှံတဲဘၣ်ပှၤ ကစၢ်ယွၤမ့ၢ်ကစၢ်ယွၤတ့လီၤတၢ်, ကစၢ်ယွၤစိကမီၤဒိၣ်ကစၢ်ယွၤ, အဝဲန့ၣ် ကစၢ်ယွၤကလုၢ်ကထါတနံၤညါအံၤ ဒီးယအဲၣ်ဒိးတဲဘၣ်ပပှၤကညီတၢ်အိၣ်ဖှိၣ် ပဂံၢ်စၢ်ဘါစၢ်လီၤ. ဒ်လဲၣ်ဂ့ၤဒီး ယွၤကလုၢ်ကထါမ့ၢ်မူလၢပပူၤဒီး ယွၤကမၤတၢ်လီၤ. ပှၤတဂၤလၢအအိၣ်ဒီးကစၢ်ယွၤကလုၢ်ကထါန့ၣ် ယွၤပှ့ၤက့ၤပှၤအါဂၤသ့လီၤ. အဃိသတးန့ၣ် ပှၤသးစၢ်တဖၣ်အံၤသးဟးဂီၤတဂ့ၤ. ပှၤတဂၤလၢမ့ၢ်မၤန့ၢ်ကစၢ်ယွၤကလုၢ်ကထါန့ၣ် အဟံၣ်ဖိဃီဖိကဘၣ်ဆိၣ်ဂ့ၤသ့, အပှၤကလုာ်ကဘၣ်ဆိၣ်ဂ့ၤသ့, အတၢ်ဆိၣ်ဂ့ၤ ပှၤခဲလၢာ်ဘၣ်ဆိၣ်ဂ့ၤလၢခီဖျိလၢအီၤသ့. အဝဲအံၤန့ၣ်မ့ၢ်ကစၢ်ယွၤကလုၢ်ကထါ, တမ့ၢ်, မ့ၢ်ကွၢ်က့ၤ အဝဲစီၤဒၤဝံး, ပမ့ၢ်ကွၢ်က့ၤစီၤဒၤဝံးန့ၣ် ကစၢ်ယွၤ ဖဲစီၤပၤလဲၤဃုထၢထီၣ်ဝဲဒၣ်အဒီပုၢ်ဝဲၢ်ကျါတခါန့ၣ် အဝဲ တၢ်လၢထိးဘၣ်ဝဲဒၣ် ကစၢ်ယွၤအသးကဒိၣ်ကတၢၢ်န့ၣ်မ့ၢ်မနုၤလဲၣ်, ကစၢ်ယွၤတဲယၤလဲၣ်, မ့ၢ်ယသးလီၤမ့ၢ်ဧါ, ယကွၢ်လၢပှၤကညီအသးလီၤ, ယတကွၢ်မနုၤလဲၣ်, ယတကွၢ်ပှၤနီၢ်ဖးဒိၣ်ဖးထီတီၤယုၢ်ကျါနီတဂၤဘၣ်. အဒီပုၢ်ဝဲၢ်ဘၣ်မနုၤအဃိလဲၣ်, အဝဲဟဲကၠီၤဝဲဒီပုၢ်ဝဲၢ်ဒီဒူၣ်, အဝဲဆိကမိၣ်လၢပှၤကဃုထၢထီၣ်စီၤပၤ, နာ်မ့ၢ်က့န့ၣ် ပှၤတဃုထၢထီၣ်စီၤပၤဘၣ်, ပှၤဃုထၢထီၣ်စီၤပၤလၢပှၤကွၢ်သိတဂၤန့ၣ် အဝဲလဲၤအိၣ်ဖဲလဲၣ်, လၢသိလီၢ်, အဝဲနာ်မ့ၢ်က့ဒီးပှၤတဂၤန့ၣ် ကစၢ် သုမၤလိဘၣ် အဝဲဒ့တၢ်သ့, အဝဲထုးထီၣ်လံာ်စံးထီၣ်ပတြၢၤ, လံာ်စံးထီၣ်ပတြၢၤတဝးဃၣ်ဃၣ်န့ၣ် အဝဲကွဲးဝဲလီၤ. အဝဲသးဝံၣ်တၢ် သးဝံၣ်စံးထီၣ်ပတြၢၤယွၤ, အဝဲန့ၣ် စီၤဒၤဝံး, မ့ၢ်ကစၢ်ယွၤကလုၢ်ကထါ လၢကတိၤတၢ်ပှၤတနံၤညါအံၤ နၤလၢပတၢ်အိၣ်ဖှိၣ်ကဟံးဃာ် ကမၤသီထီၣ်က့ၤ ကစၢ်ယွၤကလုၢ်ကထါလၢပတၢ်အိၣ်ဖှိၣ်အပူၤ, ဒ်လဲၣ်ဂ့ၤဒ်လဲၣ်ဂ့ၤ, ကစၢ်ယွၤကသူပှၤလၢအဘီအမုၢ်တၢ်သးခုကစီၣ်အဂီၢ်, ပှၤကလုာ်အဂီၢ်, တၢ်အိၣ်ဖှိၣ်တၢ်ဖံးတၢ်မၤအဂီၢ်, မ်ကစၢ်ယွၤကဆိၣ်ဂ့ၤကလုၢ်ကထါဆိၣ်ဂ့ၤကွဲကိးဂၤဒဲးတက့ၢ်. တၢ်ဘျုး တူၢ်မံဘၣ်သးဧါ. မံဘၣ်သးဘၣ်. ဒီးတနံၤညါအံၤန့ၣ် ကနၣ်ဝဲကစၢ်ယွၤကလုၢ်ကထါပှဲၤဒီးတၢ်ပကတဲဒ်လဲၣ်, တၢ်သူၣ်တံၢ်သးတံၢ်, အဝဲ ယကွၢ် အဝဲမ့ၢ်တဲန့ၣ် သရၣ်ယွၤထူန့ၣ် ညါဘီန့ၣ်န့ၣ်ယၤ, ဘၣ်ဆၣ်သနာ်က့န့ၣ် ယဘၣ်မၤလိဒ်န့ၣ်အီၤ လၢအအိၣ်ဒီဒူၣ်ညါ, အဝဲန့ၣ် ကဘၢဒိၣ် ယဲအီၤဒ်ယချ့လီၤယဲ, ယသးမ့ၢ်ထီၣ်ထီလီၤ ယမ့ၢ် အဝဲန့ၣ် ပဘၣ်က့ၤကွၢ်လၢအီၤဒီး ပှၤတဂၤန့ၣ် အညါဘီဘၣ်ဆၣ်သနာ်က့န့ၣ် တၢ်အိၣ်မူတၢ်ဟူးတၢ်ဂဲၤ မ့ၢ်စ့ၢ်ကီးတၢ်ကွၢ်လိလၢပဂီၢ်, အဃိဒီးတနံၤညါအံၤ န့ၢ်ဘၣ်လၢကစၢ်ယွၤကလုၢ်ကထါ လၢအအိၣ်န့ၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢပဂီၢ်လီၤ. အဃိဒီးယနာ်သပှၢ်တၢၢ်လၢသုကဒိးန့ၢ်တၢ်တမံၤမံၤတခါခါလၢသုတၢ်အိၣ်မူအဂီၢ်, ပဆၢမုၢ်လၢ်စ့ၢ်ကီးလၢသရၣ်ယွၤထူကဟ့ၣ်တၢ်ကစီၣ် ခါဆူမဲာ်ညါစ့ၢ်ကီး, မ့ၢ်အစှၤကတၢၢ်ဒုးတလါတဘျီမ့ၢ်ဟ့ၣ်န့ၢ်ဘၣ်န့ၣ် အဝဲဒုး ပသးတထီၣ်ဘၣ်. အဃိန့ၣ်ဒီး ယဆိကမိၣ်မ့ၢ်ဟ့ၣ်န့ၢ်ဘၣ်တလါတဘျီ ဒီးသရၣ်အိၣ်ပၢနာ်က့တလါတဘျီ, အဝဲန့ၣ်ဒီးယဘီၣ်ကၢ်လီၤတစဲးဖိ, ဘီၣ်ကၢ်တမ့ၢ်ဘၣ်, ပတဒွးလိာ်သးဒ်န့ၣ်ဘၣ်, ပကနၣ်မုာ်ဧိၤ, ပဒိးန့ၢ်ဘၣ်တၢ်ဂံၢ်တၢ်ဘါတဘျီတခီၣ် ယဲနာ်က့ ယတဲတဲတဲဝံၤဒီး ယကွၢ်ဒီး ယၤနာ်က့စ့ၢ်ကီး ယတလၢတပှဲၤစ့ၢ်ကီး အဃိဒီးယလိၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါဟဲလၢ သရၣ်သမါလၢအဂၤ အညါဘီဘၣ်ဆၣ်သနာ်က့န့ၣ် အဝဲသ့ၣ်အိၣ်ဒီးတၢ်အိၣ်မူလၢ အဃံလၤ တၢ်အိၣ်မူလၢ လီၤကွၢ်လိ အိၣ်ဒီးကစၢ်ယ့ၣ်ၡူးခရံာ်တဲဝဲဒၣ်လၢ ဆိကမိၣ်ဝဲဒၣ်ပှၤဂၤလၢအဂ့ၤဒိၣ်န့ၢ်ဒံးနၤတက့ၢ် တဲဝဲဒၣ်. အဃိဒီး ယၤသုတဖျၢၣ် မ်သုတဒိစိၤလၢပအိၣ်တဂ့ၤ, တၢ်ပီးတၢ်လီ မ်သုတဒိစိၤလၢပဖီခိၣ်တဂ့ၤ, မ့ၢ်ဝံၤဒီးတၢ်စိတၢ်ကမီၤ တၢ်တခါအံၤန့ၣ် ပသရၣ်ယွၤထူဟ့ၣ်ပှၤန့ၣ် လၢပှဲၤဒိၣ်မးလီၤ. အဃိဒီးတၢ်သ့ၣ်တဖၣ်မ့ၢ်ဒိစိၤဒီး မ့ၢ် online လီၤ. မ့ၢ် online ဒုးသုသ့ၣ်ညါလီၤတၢ်, တၢ်ဘျုးဒိၣ်မး. မ့ၢ်ဝံၤဒီး ခဲအံၤန့ၣ် အိၣ်ဒီးတၢ်အဝဲတၢ်ဘိးဘၣ်သ့ၣ်ညါ, တၢ်ဘိးဘၣ်သ့ၣ်ညါအိၣ်ဒံးဧါ.